ဂီၤလၢအဂ့ၤဒီးဟါလၢအဂ့ၤဒီးနၤလၢအဂ့ၤဒီး သုလဲၤဒံးဆူတၢ်ပဲာ်ထံနီၤဖးဒီးတၢ်ကစီၣ်ဒီး အဲၣ်ဒိးဆၢဂ့ၤဆၢဝါကညီဖိလၢထံချၢကီၢ်ချၢမ့ၢ်ဂ့ၤ, ထံလီၢ်ကီၢ်ပူၤမ့ၢ်ဂ့ၤ, မ်သုကအိၣ်ဆူၣ်အိၣ်ချ့မၤန့ၢ်အီၣ်ကဲပူၤဒုၣ်ပူၤဒါ အီၣ်ကၢအီပှဲၤန့ၣ် မ့ၢ်သုးခိၣ်သးမံအဖိအတၢ်ဆၢဂ့ၤဆၢဝါဘၣ်သုန့ၣ်လီၤ. Hello ဒီပုၢ်ဝဲၢ်သ့ၣ် ယအဲၣ်ဒိးတဲသုတၢ်တခါနီၤ, ဘၣ်ဃးလၢကၠီဒါဖိနီၤ, ကၠီဒါဖိလၢအသံန့ၣ်နီၤ, အဝဲသ့ၣ်အိၣ်မုၢ်လ့ၤအိၣ်ပှဲၤဆီဒံၣ်လီၤဆီဒံၣ်ကတီၢ်နီၤ, အမၤသံတၢ်ဘျီ ဟးပှ့ၤဒီးဝဲလၢ KNDO ဟးပှ့ၤဒီးလၢ NCO အမံၤ, ပှၤမၤသံတၢ်ခိၣ်ကျၢၢ်န့ၣ် GBL ဖှဲလီၤနီၤ, ပှၤမၤသံတၢ်န့ၣ် GBL ဖှဲလီၤ. အဝဲသ့ၣ်မၤသံဝဲဒၣ်မုၢ်နံၤမုၢ်သီ သ့ၣ်ညါဝဲခဲလၢာ် ဖီၣ်ဝဲမုၢ်နံၤမုၢ်သီ သ့ၣ်ညါဝဲခဲလၢာ်နီၤ, အဝဲသ့ၣ်အကျါလီၤအတဲလီၤတၢ်ခဲအံၤနီၤ, ပှၤသ့ၣ်ညါ, ပှၤသ့ၣ်ညါလံသုဂံၢ်န့ၣ်နီၤ, သုကတဲလီၤဘၢလၢ KNU သုကတဲလီၤဘၢလၢ NCA သုကတဲလီၤလၢ KNDO န့ၣ် မတဂၤမးတကနၣ်သုတၢ်ဘၣ်နီၤ, သုမၤသံတၢ်ခိၣ်သ့လီၤ G ကဲ အခဲကနံၣ်န့ၣ် သုးခိၣ်သးမံအဖိကတဲသုဘၣ်ဃးဒီးစီၤဒါဖိတဂၤအဂ့ၢ်, စီၤဒါဖိတဂၤအဂ့ၢ်န့ၣ် ဒီးတံၢ်တလီၤမံဝဲယၤနီတခီခီဘၣ်. အဃိန့ၣ် ယဟးကွၢ်ဘၣ်ပှၤတၢ်ကစီၣ်တဂၤဘၣ်တဂၤလဲၣ်န့ၣ် ကဲန့ၣ် ယဂ့ၢ်နီၣ်ဃာ်ဝဲဒၣ် ပှၤတဲဒၣ်တၢ်ပှ့ၤဂၤပှ့ၤဂၤ ပှၤစိာ်ဆှၢလၢမတၤတဒူၣ်ဂ့ၤတဒူၣ်ဂ့ၤန့ၣ် အါတက့ၢ်ဒၣ်လဲာ်ဒၣ် သုးပၢၤကီၢ်ဆၢမး ယီၤအသုးပၢၤကီၢ်ဆၢလၢမီၢ်ဆဲးသူအပှၤန့ၣ် အါတက့ၢ်လၢ ပှၤစိာ်ဆှၢအီၤအါကတၢၢ်လီၤအဃိန့ၣ် ယဆိကမိၣ်ဒ်ကမ့ၢ်တၢ်လီၤတံၢ်လီၤမံလံ. အါတက့ၢ်ဒၣ်လၢပှၤစိာ်ဆှၢဝဲဒၣ် ပယီၤသုးပၢၤကီၢ်ဆၢ လၢအမ့ၢ်ဝဲဒၣ်မီၢ်ဆဲးသူအပှၤန့ၣ်လီၤ. ဘၣ်ဆၣ်ဒီးတၢ်ဂီၤတၢ်ဖီၣ်ဒုန့ၣ် ပတထံၣ်ဒံးဘၣ် တဲဝဲဒၣ်လၢဒၣ် ပကဒုးထံၣ်ဒီးက့ၤသုတၢ်ဂီၤလၢခံန့ၣ်လီၤ. လၢ VGL အကျါန့ၣ်ကဲန့ၣ် ပှၤကညီအိၣ်က့ၤ ပယီၤအိၣ်က့ၤ ပှၤကညီလၢအကဲဝဲဒၣ် VGL သုးလၢဒၣ်အမ့ၢ်ဝဲဒၣ်သုးပၢၤကီၢ်ဆၢန့ၣ် ယဆိကမိၣ်ဒုးအသးကလီၤဝဲဒၣ်ပယီၤခဲလၢာ်ဒုးတအိၣ်စ့ၢ်ကီးဘၣ်. ကအိၣ်ဒံး 50 50 ဒံး. အဃိန့ၣ် ပကတဲဒ်လဲၣ်န့ၣ် အသးတလီၤပယီၤခဲလၢာ်ဘၣ်. တၢ်ဆိကမိၣ်ဒ်နမုၢ်တနံၤန့ၣ် တၢ်ဂ့ၢ်တၢ်ကျိၤန့ၣ် ကဘၣ်ပၢၢ်ထီၣ်ကဘၣ်ပီၣ်ထီၣ်လီၤ. အဃိန့ၣ်လၢ VGL အကျါန့ၣ်ကဲန့ၣ် ပှၤကညီအိၣ်က့ၤ ပယီၤအိၣ်က့ၤ လၢအသးပယီၤ လၢအသးကလီၤပယီၤဒုးခဲလၢာ်တအိၣ်ဘၣ်. ကအိၣ်ဒံး 50 50 ဒံးအဃိန့ၣ်, အဃိန့ၣ် ပမ့ၢ်ဘၣ်ကွၢ်လၢ VGL သုးလၢသုးပၢၤကီၢ်ဆၢဝဲန့ၣ်တၢ် ပမ့ၢ်ဘၣ်ကွၢ်ဒီးပှၤကညီဖိ ပမ့ၢ်ဘၣ်ကွၢ်လၢကီၢ်ပယီၤဖိတၢ်ထံၣ်တအိၣ်တၢ်မၤတအိၣ်ဘၣ်, ဒီးအဝဲသ့ၣ်ဃုကျိၣ်ဃုစ့တညီစ့ၢ်ကီးဘၣ်. ဒီးမ့ၢ်လဲၤမၤဘၣ်သုးဒုဒီးကဂ့ၤ, မ်ကဆိကမိၣ်လၢကန့ၢ်ဘၣ်ကျိၤကန့ၢ်ဘၣ်စ့, အိၣ်ဒၣ်မံအီၣ်မံအီၣ်လီၤဒီး တၢ်ထံၣ်တအိၣ်တၢ်မၤတအိၣ်ဒီး အိၣ်ဒၣ်မံအီၣ်မံအီၣ်ဒီး အခါဘၣ်န့ၢ်ဘၣ်ကျိၤန့ၢ်ဘၣ်စ့ဒုဒီး အသူၣ်အိၣ်အသးအိၣ်လၢကလဲၤဃုအီၣ်ကျိၣ်ဃုအီၣ်စ့လီၤ. လၢအသးကလီၤပယီၤခဲလၢာ်ဒုတအိၣ်စ့ၢ်ကီးဘၣ်. မ့မ့ၢ်ဒၣ်မီၢ်ဆဲးသူၣ်မံမၤသံကၠီဒါဖိသၢဖုန့ၣ် မုၢ်တနံၤန့ၣ် ကဘၣ်ဖျါထီၣ်လီၤ ကဘၣ်ပီၣ်ထီၣ်လီၤ. လၢ VGL အကျါန့ၣ်ကဲ ပှၤကညီအိၣ်က့ၤအဃိန့ၣ်, လၢ VGL အကျါန့ၣ်ကဲန့ၣ် ပှၤကညီအိၣ်က့ၤအဃိန့ၣ် ပကတဲဒ်ဒီး တၢ်ပူၤအပူၤ 100 န့ၣ် နပာ်န့ၣ်လီၤ. ပှၤကညီအကိာ်ပူၤတပူၤလီၤ နပာ်တန့ၢ်ဘၣ်အဃိန့ၣ် မုၢ်တနံၤလၢဒၣ်ကပၢၢ်လီၤန့ၣ် ကဖျါန့ၣ် ကဘၣ်ဖျါထီၣ်ဝဲလီၤ. ပတၢ်အံၤမ့ၢ်ဆိကမိၣ်ဆိကမိၣ် မ့မ့ၢ်မီၢ်ဆဲးသူၣ်မၤသံအီၤသၢပျၢၤဒု ပမၤတဘၣ်ဘၣ်. အဝဲဃီကဲပယီၤအခ့အပှၤဒီး နကလဲၤမၤသံက့ၤအီၤဒီး နမၤသံတညီစ့ၢ်ကီးဘၣ်. မ့မ့ၢ်မီၢ်ဆဲးသူၣ်ဟ့ၣ်လီၤတၢ်ကလုၢ်ဆူအတၢ်ခ့တၢ်ပှၤလၢအတ့အီၤပျဲၢ်အိၣ်ဒ်န့ၣ် အိၣ်ဒၣ်မီၢ်ဆဲးသူၣ်အတၢ်ဖံးတၢ်မၤခဲလၢာ်လီၤ. ဒီးပမ့ၢ်သ့ၣ်ညါလၢမီၢ်ဆဲးသူၣ်မၤသံလံန့ၣ် ပကဘၣ်မၤအီၤဒ်လဲၣ်အဃိန့ၣ် ယဃ့ဒီးတၢ်ကူးလၢသုအိၣ်ဒ်န့ၣ်မး. ပမ့ၢ်သ့ၣ်ညါလၢမီၢ်ဆဲးသူၣ်မၤသံလံန့ၣ် သုကဟ့ၣ်ကူၣ်ဟ့ၣ်ဖးဘၣ် ပကလဲၤမၤသံက့ၤမီၢ်ဆဲးသူၣ်တညီဘၣ် သုဆိၣ်သုထုသုထုကဖၣ်သးကမီၤန့ၣ် မီၢ်ဆဲးသူၣ်န့ၣ် အခိၣ်ကလၤလံဧါ. တဲအၢတဲသီသုတဲတီၤလီၤတပၤန့ၣ်က့ မီၢ်ဆဲးသူၣ်န့ၣ် အခိၣ်ကလၤဒ်သိးဒီး ဃီသးဃ့ဒီး သုလဲၤမၤသံအီၤဒီးတညီစ့ၢ်ကီးဘၣ် သုတဲအၢတဲသီစ့ၢ်ကီးဒီး အဝဲအနၢ်ပူၤဘျီ သုတဲအၢတဲသီသုတဲတီၤလီၤတပၤ ဘၣ်ဆၣ်န့ၣ်က့ မီၢ်ဆဲးသူၣ်န့ၣ် အခိၣ်ကလၤဒ်သိးဒီးဃီသးဃ့လီၤ. သုကလဲၤမၤသံအီၤဒီးတညီစ့ၢ်ကီးဘၣ် အိၣ်လၢပယီၤအထၢပူၤ သုကမၢပှၤခးသံအီၤဒီးသုကျိၣ်သုစ့တအိၣ်လၢသုကငါလီၤပှၤအဂီၢ်န့ၣ်မး တၢ်ကီဒိၣ်မးလီၤ. အဃိန့ၣ် ပမ့ၢ်သ့ၣ်ညါလီၤတံၢ်လီၤမံလၢမီၢ်ဆဲးသူၣ်မ့ၢ်မၤသံဃီဒီး ပကဘၣ်မၤဘူၣ်မၤတီၢ်တဂ့ၤဒ်န့ၣ်လီၤ. ဒီးပမ့ၢ်သ့ၣ်ညါလၢစီၤဒါဖိန့ၣ်သံလီၤတံၢ်လံ သံမုၢ်နီၢ်ဒ်န့ၣ် တဂၤလၢအတၢ်စူၢ်တၢ်နာ် တဂၤလၢအတၢ်ဘူၣ်တၢ်ဘါဒီး ပကမၤဘူၣ်မၤတီၢ်ကဒီး ပကဃ့ဘါထုကဖၣ်တၢ်လၢအဂီၢ်သ့စ့ၢ်ကီးန့ၣ်လီၤ. ပှၤတဂၤ ဖိဒိၣ်မုၣ်တဂၤတဲဒီးခီန့ၣ် ယပဲာ်ဖး ယပဲာ်ထံနီၤဖးတဘၣ်ဘၣ်. တဲလၢ BGL PGL မ့ၢ်အတဲဝဲဒၣ်ဒ်လဲၣ်ဒွးတဘၣ်ဘၣ်. အဃိန့ၣ်တဲလၢ MCA မ့ၢ် MCO ယဒွးတဘၣ်ဘၣ်. အဃိန့ၣ် မ့မ့ၢ် MCA န့ၣ် ယနၢ်ဟူဘၣ်လီၤ, မ့မ့ၢ် MCO န့ၣ်ဒ်န့ၣ် ယတနၢ်ဟူဒံးဘၣ်. အဃိန့ၣ်ဒီး တၢ်စံးတၢ်ကတိၤန့ၣ် ပကစဲးအီၤထံထံဆးဆးကဲမး. အဃိန့ၣ် ပမ့ၢ်သ့ၣ်ညါလၢစီၤဒါဖိအံၤန့ၣ် အသံလီၤတံၢ်လီၤမံလံန့ၣ်မး ပကအိၣ်ဒီးတၢ်ထုကဖၣ် ပကအိၣ်ဒီးတၢ်သးကမီၤ ပကအိၣ်ဒီးတ တၢ်မၤဘူၣ်မၤတီၢ်တဂ့ၤအီၤသ့စ့ၢ်ကီးန့ၣ်လီၤ. ပနၢ်ဟူလၢတၢ်ကစီၣ်လၢပထံၣ်နီၤဖးလၢဝဲဒၣ်တဲအၢတဲသီတဲတရီတပါလၢထံၣ်နီၤတဒူၣ်ထံၣ်တဒူၣ်န့ၣ် ပှၤခိၣ်နူာ်ဘံဘူကၠိဃးခိၣ်နူာ်ဆါသံဒိၣ်မးလီၤ. အဃိန့ၣ် သုဃုသ့ၣ်ညါအီၤလီၤတံၢ်လီၤ မ့ၢ်သုမ့ၢ်ထံၣ်ဘၣ်ဒီးတၢ်ဂီၤတၢ်ဖီၣ်အထီအထါမ့ၢ်န့ၣ်ခဲလၢာ်မးဒီး ပကစိာ်ဆှၢအီၤန့ၣ်လီၤ. လၢအမ့ၢ်မတၤတဂၤလဲၣ်, လၢအမ့ၢ်မတၤတဒူၣ်လဲၣ်န့ၣ် အဃိန့ၣ် ပတီၢ်ဒီးဆူခီၣ်ကယီပူၤသ့စ့ၢ်ကီးန့ၣ်လီၤ. ပအဲၣ်ဒိးလၢတၢ်လီၤတံၢ်လီၤမံလီၤ. တၢ်လီၤတံၢ်လီၤမံမ့ၢ်အိၣ်န့ၣ် ပှၤတဂၤန့ၣ်မၤသံဒီးပှၤဝဲန့ၣ်မၤသံန့ၣ် ပတီၢ်ဒီးဆူခီၣ်ကယီပူၤသ့လီၤ. ပမ့ၢ်သ့ၣ်ညါလၢပှၤတဂၤန့ၣ်မၤသံလီၤန့ၣ် ပကတီၢ်ဒီးဆူ MCA အခီၣ်ကယီမး. မ့ၢ် MCA ဃီန့ၣ် မ့ၢ်အခီၣ်ကယီဧါ ယအိၣ်ဧါ ယတအိၣ်ဧါဒီး ယတဲတဘၣ်ဘၣ်. နကဲအိၣ်ထီၣ်ဒီး ပကတဲဒ်လဲၣ် တၢ်ကရၢကရိအိၣ်ထီၣ်ဒီး မုၢ်ကျိၤဝဲၤကွာ်အိၣ်ထီၣ်ဒီးတၢ်မနုၤ မ့ၢ်လီၤတံၢ်တခီန့ၣ် ပှၤတဂၤန့ၣ်မၤသံလီၤ, ပှၤတဂၤန့ၣ်မၤသံလီၤ, ပကတီၢ်ဒီးဆူဒၣ် MCA အခီၣ်ကယီ. MCA ဃီန့ၣ်မ့ၢ်အခီၣ်ကယီဒုး ယဆိကမိၣ်ဒုးကဘၣ်အိၣ်မး တၢ်အရူအတ့ ပကတဲလၢလၢန့ၣ်ပံၤဒီးန့ၣ် အရူအတ့အိၣ်က့ဒီး အဃိန့ၣ် ပဘၣ်တီၢ်ဒီးဆူဒၣ် MCA အခီၣ်ကယီလီၤ. အဃိန့ၣ် ဃုသ့ၣ်ညါအီၤလီၤတံၢ်လီၤမံဝံၤဒီး ပကတီၢ်သကိးဆူ MCA အခီၣ်ကယီလီၤ. တၢ်ဘျုးလီၤ.